ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ 23 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တၢ်ကစီၣ်ခိၣ်တီအိၣ်ဝဲသၢထံၣ်နီၤ. သုးက့ခံနီၤ ဖဲတီအူကီၢ်ဆၣ်ပူၤနီၤ တၢ်နုာ်ခးဝဲဒုဒီးစုဘျၢနီၤ ဒုဒီးသံဝဲဒၣ်ယဲၢ်ဂၤ တၢ်ကစီၣ်ပာ်ဖျါတခါနီၤ. ခံခါန့ၣ် လၢဆီကီၢ်စဲၣ်နီၤ တၢ်သ့န့ၢ်ဝဲဒၣ်တိစၣ်ဝ့ၢ်န့ၣ် တၢ်သ့န့ၢ်ဝဲစ့လၢ ဒုၣ်ဒါသုးမီၤစိရိၤ ခလရ ခီၣ်ချ့ ခီၣ်သုးရ့ၣ်နီၤ 279 သ့ပာ်ဃာ်စ့အကလီၢ် 3000 ဘျဲၣ်နီၤ. တၢ်ကစီၣ်ပာ်ဖျါနီၤ. ဒီးသံတွဲ ရခၢၣ်ကီၢ်စဲၣ်နီၤ ဖဲသံတွဲတၢ်ဒုးနီၤ ဒုၣ်ဒါသုးမီၤစိရိၤသံအါအါဂီၢ်ဒီး တၢ်သ့န့ၢ်ဝဲစုကဝဲၤအါအါဂီၢ် တၢ်ကစီၣ်ပာ်ဖျါနီၤ. ပကိကီၢ်ဒိၣ်နီၤ ဖဲတီအူကီၢ်ဆၣ်ကိပူၤ ဒုၣ်ဒါသုးမီၤစိရိၤအသုးကျိၤဒီးနီၤ အိၣ်ဆီလီၤသးတၢ်လီၢ်သ့ၣ်တဖၣ်န့ၣ် ပလဲၤနုာ်ခးဒီး sniper စုဘျၢအဃိဒီး ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်ယဲၢ်ဂၤနီၤ. အိၣ်ဝဲဒၣ်န့ၣ် မ့ၢ်လၢတီအူကီၢ်ရ့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ် သုးရ့ၣ် 3501 ဒီးအသုးဒ့ 1 နီၤ. သုးရ့ၣ်ဒီးသုးဒ့ 1 နီၤ ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢလါမ့ၤ 21 သီ ဂီၤခီ 6 နၣ်ရံၣ် မံးနံး 50 ဆၢကတီၢ်နီၤ ဖဲဝဲခီၣ်စ့ၣ်သဝီ ဒုၣ်ဒါသုးမီၤစိရိၤအိၣ်ဝဲလၢဝဲခီၣ်စ့ၣ်သဝီနီၤ လဲၤထီၣ်ဝဲလၢမၠၣ်ပ့ၤကူသဝီန့ၣ် အသုးကျိၤဟဲထီၣ်ဝဲန့ၣ် နီၣ်ဂံၢ်ဒီဒွးအိၣ်ဝဲဒၣ်အဂၤ 60 နီၤ. အသုးကျိၤတဘိန့ၣ် ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်နုာ်လီၤခးဝဲဒၣ်နီၤ. အိၣ်ဝဲဒၣ်ဒီး ဖဲဂီၤခီ 9 နၣ်ရံၣ် မံးနံး 30 အဆၢကတီၢ်န့ၣ်နီၤ တုၤလၢနၣ်ရံၣ် 10 မံးနံး 40 အဆၢကတီၢ်န့ၣ် တၢ်ခးလိာ်သးကဲထီၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ခးလိာ်သးဖဲန့ၣ်န့ၣ် ဒုၣ်ဒါသုးမီၤစိရိၤတကပၤန့ၣ် တၢ်ခးအီၤဒီး sniper အဃိန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် သံဝဲဒၣ်ခံဂၤနီၤ ဘၣ်ဒိဝဲခံဂၤ နးနးကလဲာ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢလါမ့ၤ 22 သီနီၤ ဖဲမၠၣ်ပ့ၤကူသဝီ ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲကၠိတၢ်လီၢ်တတီၤန့ၣ် အနီၣ်ဂံၢ်ဒီဒွးကအိၣ်ဝဲဒၣ်ပှၤဂၤ 80 ဃၣ်ဃၣ်နီၤ. ပှၤလဲၤနုာ်လီၤခးထီၣ်ဒီး sniper နီၤ ဖဲမုၢ်ဟါလီၤ 6 နၣ်ရံၣ် မံးနံး 50 ဆၢကတီၢ်န့ၣ် ဒီးဒုၣ်ဒါသုးမီၤစိရိၤတကပၤန့ၣ် သ့ၣ်ညါဝဲလၢသံဝဲသၢဂၤန့ၣ် တဘျီဒီးဒုၣ်ဒါသုးမီၤစိရိၤဃီန့ၣ် ခးဆၢကဒါက့ၤပှၤဒီးကျိဖးဒိၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလဲၤနုာ်လီၤခးတၢ်သ့ၣ်တဖၣ်အံၤန့ၣ် တုၤလၢခဲအံၤန့ၣ် အဝဲဒၣ်တၢ်ဒုးကဲထီၣ်ဒံးဝဲဒီး ပဝဲဒၣ်တၢ်ပၢဆှၢကရူၢ်တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ် ဒီးစဲးဒုးဝဲဒၣ် အိၣ်ဝဲအဖၢမုၢ်န့ၣ်လီၤနီၤ. ပှၤဟူးဂဲၤဖဲန့ၣ် မ့ၢ်လၢတီအူကီၢ်ရ့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်ကိးဝဲလၢ သုးရ့ၣ် 3501 နီၤ အသုးဒ့ 1 ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. မ့ၢ်လၢသုးက့ခံလီၢ်ကဝီၤတၢ်ဒုးကစီၣ်ဖုၣ်ဖုၣ်ကိးကိးဖိတခါနီၤ ပဖျါတၢ်ဒုးကစီၣ်လၢအဂၤတထံၣ်ဘၣ်နီတခါဘၣ်နီၤ. ကတဲဘၣ်ဝဲဒၣ်တၢ်ဒုးကစီၣ်လၢ ရခၢၣ်ကီၢ်စဲၣ် ဆီကီၢ်စဲၣ်မးနီၤ တၢ်ဒုးကစီၣ်ဒီးအိၣ်လၢန့ၣ်ပာ်အဃိန့ၣ် တဲဝဲဒၣ် တိစၣ်အဝ့ၢ်နီၤ တၢ်ထီၣ်သ့န့ၢ်ဝဲဝံၤအလီၢ်ခံန့ၣ် တၢ်လဲၤနုာ်လီၤရှဲလဲမၤပျီတၢ်ဆၢကတီၢ် ထံၣ်န့ၢ်ဝဲဒၣ်စ့လၢဒုၣ်ဒါသုးမီၤစိရိၤအသုးကလၢၤပူၤလၢ ခီၣ်သုးရ့ၣ် 296 နီၤ စ့လၢပှၤလဲၤပာ်ဖှိၣ်လၢအအိၣ်နီၤသ့ၣ်တဖၣ်မးနီၤ အကလီၢ် 3000 ဘျဲၣ်နီၤ အကလီၢ် 3000 ဘျဲၣ် ကလီၤလၢလၢစ့ယိၤန့ၣ် အကလီၢ် 30 မးနီၤ အကကွဲၢ် 30 အကလီၢ် 30 အကကွဲၢ် 30 ညါက့နီၤ အကကွဲၢ် 30 တစှၤဘၣ်နီၤ 30 ล้านနီၤ. တရၣ်ဆီကီၢ်စဲၣ်န့ၣ် ဖဲတိစၣ်ဝ့ၢ်နီၤ တၢ်ထီၣ်သ့န့ၢ်ဝဲဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤအစခန်းလၢမ့ၢ်ဝဲဒၣ် ခီၣ်သုးရ့ၣ်နီၤ 296 အသုးကလၢၤကိးပူၤန့ၣ်နီၤ ပှၤထီၣ်သ့န့ၢ်ဝဲဒၣ်ဒီးစ့န့ၣ် အကလီၢ် 3000 ဘျဲၣ်အိၣ်ဝဲဒၣ်န့ၣ်နီၤ မ့ၢ်လၢဒၣ် CNF နီၤ ဒီး CNA နီၤ ဆီသုးမုၢ်ဒိၣ်သ့ၣ်တဖၣ် ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးလၢလါမ့ၤ 22 သီနီၤ ဖဲဆီကီၢ်စဲၣ်ဖဲတိစၣ်အဝ့ၢ်နီၤ ဒုၣ်ဒါသုးမီၤစိရိၤခီၣ်သုးရ့ၣ် ခလရ 269 အသုးကလၢၤကိးပူၤန့ၣ်နီၤ ပှၤလၢဟဲကၠိပာ်ဝဲဒၣ်ကျိၣ်စ့တဖၣ်မးနီၤ ကျိၣ်စ့လဲၤပာ်လၢသုးကလၢၤကိးပူၤန့ၣ် မ့ၢ်လၢ မြန်မာ့စီးပွားရေးဘဏ် န့ၣ် ဒီးကီၢ်အဝဲ မင်းအောင်လှိုင် စ့အဘဏ်နီၤမးနီၤ အစ့တၢးနီၤ စ့ပယီၤခဲလၢာ်န့ၣ် အိၣ်ဝဲဒၣ်အကလီၢ် 3000 ဘျဲၣ်နီၤ ဒီးပဝဲဒၣ်ဆီသုးမုၢ်ဒိၣ်တၢ်ပၢဆှၢကရူၢ်ရဲၣ်တဖၣ်န့ၣ် သ့န့ၢ်ဝဲဒၣ်န့ၣ်လီၤနီၤ. စ့သ့ၣ်တဖၣ်န့ၣ် ဂီၤခဲအံၤန့ၣ် ပှၤလဲၤဆှၢပာ်လၢအလီၢ်ဘၣ်ကျဲဘၣ်လံနီၤ ခီပညီလၢ တၢ်ဘံၣ်တၢ်ဘၢအိၣ်လီၢ်လံမးနီၤ. တၢ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအကျိၣ်စ့တဖၣ်န့ၣ် အိၣ်ဝဲဒၣ် 3000 ဘျဲၣ်နီၤ ဒီးဆီသုးမုၢ်ဒိၣ်သ့ၣ်တဖၣ်န့ၣ် ဖဲတိစၣ်ဝ့ၢ် ဖဲလါမ့ၤ 21 သီဂီၤခီနာ်က့န့ၣ်ဖဲ ဆီသုးမုၢ်ဒိၣ်သ့ၣ်တဖၣ်န့ၣ် သ့န့ၢ်ဝဲဒၣ်ခဲလၢာ်နီၤ ဒီးသ့န့ၢ်ဝဲဒၣ်တၢ်စုကဝဲၤကျိဒိၣ်ကျိၣ်စ့ခဲလၢာ်န့ၣ် အိၣ်ဒၣ်အခိၣ် 50 ဘျဲၣ် ပာ်ဖျါဝဲဒၣ်န့ၣ်လီၤနီၤ. ပာ်ဖျါဝဲန့ၣ်မ့ၢ်လၢပှၤကတိၤတၢ်ပၢ ဆလိုင်းထဲနံၤနီၤ စံးဝဲဒၣ်န့ၣ်လီၤနီၤ. ဒ်န့ၣ်အသိးနီၤ လၢလါမ့ၤ 19 သီနာ်က့န့ၣ် ဖဲချီကီၢ်စဲၣ် တွန်းဇံကီၢ်ဆၣ်နီၤ လၢကံခးဝ့ၢ်နာ်က့န့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် ဆီသုးမုၢ်ဒိၣ် ဆီအဝဲဒၣ်အပဒိၣ်နီၤ ပြည်သူ့အစိုးရ အဝဲဒၣ် ဆီကီၢ်စဲၣ်အဝဲဒၣ်အပဒိၣ်သ့ၣ်တဖၣ်န့ၣ် ဒီး CNA ဒီး CDFs နီၤ ပာ်ဖှိၣ်မၤသကိးဒီးထီၣ်သ့န့ၢ်ဝဲဒၣ်န့ၣ်လီၤ. ဒီးလါမ့ၤ 15 သီဆၢကတီၢ်နာ်က့န့ၣ် တၢ်စးထီၣ်လဲၤခးဝဲဒၣ် တွန်းဇံဝ့ၢ်န့ၣ်မ့ၢ်နီၤ ထီၣ်သ့န့ၢ်ဝဲဒၣ်ဝံၤဘျီန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဝဲထံအိၣ်အါဂီၢ်နီၤ ဒီးဖီၣ်သမူန့ၢ်ဝဲနာ်က့န့ၣ် အိၣ်ဝဲစ့ၢ်ကီးနီၤ ဒုၣ်ဒါသုးမီၤစိရိၤခီန့ၣ် သူဝဲ ကလံၤတၢ်ဒုးန့ၣ် ဟဲခးလီၤတၢ်တကဘီယူၤအိၣ်ဒၣ်န့ၣ် ဝဲဒၣ်ကမျၢၢ်တၢ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ခီဖျိလၢကဘီယူၤဟဲခးလီၤတၢ်အဃိန့ၣ် ကမျၢၢ်ထံဖိန့ၣ် ဃ့ၢ်ထီၣ်ကွံာ်ဝဲဒၣ်ပှၤအိၣ်ဝဲဒၣ်အါဂီၢ်န့ၣ်လီၤနီၤ. အမ့ၢ်လၢ တွန်းဇံဝ့ၢ်န့ၣ် ပှၤထီၣ်သ့ဝဲဝံၤလီၤန့ၣ် ထီၣ်သ့န့ၢ်ဝဲဒၣ် ပှၤထီၣ်ရှဲလဲၣ်မၤပျီဆၢကတီၢ် ပှၤထံၣ်န့ၢ်ဝဲစ့လၢဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤပူၤန့ၣ် အိၣ်ဝဲဒၣ်အကလီၢ် 3000 ဘျဲၣ်နီၤ ကလီၢ် 3100 က့ဘၣ်နီၤ. မ့ၢ်တၢ်ကစီၣ်လီၤလီၤစ့ၣ်ဝဲသးက့ဒီး တဲယီၤမူသရၣ်သးန့ၣ်လီၤနီၤ. ဒ်န့ၣ်အသိးဖဲပဝဲဒၣ်ဖၣ်ပူၣ်နာ်က့နီၤ ခဲအံၤန့ၣ် ပှၤထီၣ်သ့မ့ၢ်န့ၢ်ဒၣ်ပယီၤကိးမုၢ်နံၤတပှၢ်န့ၣ် စ့နာ်က့ကန့ၢ်ဘၣ်ယၤမး မ့ၢ်ဘၣ်ကဒွဲၣ်အူဝဲပှဲၤနီၤ. ဒ်သိးပှၤတဲန့ၣ် ပှၤဖၣ်ပူၣ်ဖိသ့ၣ်တဖၣ်န့ၣ် က့န့ၣ်တနီၤနီၤသ့ၣ်န့ၣ် လဲၤပာ်လၢ ဘၣ်မူက့ဘၣ်နီၤ. တဂၤန့ၣ် အကလီၢ် 10 အိၣ်နီၤ အကလီၢ် 40, 50 အိၣ် အကလီၢ်လၢကယၤအိၣ်ဒံးမးနီၤ တၢ်စ့ပယီၤအကလီၢ်တကယၤလီၤလၢက့ယိၤတကလီၢ်မးနီၤ. အကလီၢ် 10 ယဲၢ်က့နီၤ. ကန့ၣ်အသိးန့ၣ် အဝဲ ဖၣ်ပူၣ်ဝဲဒၣ်ပယီၤကိးသုးကလၢၤန့ၣ် ကဘၣ်ထီၣ်သ့မ့ၢ်န့ၢ်န့ၣ် ကန့ၢ်ဘၣ်ဒီးစ့တကးဘၣ်နီၤ. အမ့ၢ်တဒွဲၣ်အူမၤဟးဂီၤဘၣ်မးနီၤ. အဝဲစ့န့ၣ်ခဲလၢာ်န့ၣ် တၢ်က့ၤပာ်ဖှိၣ်လၢပယီၤတၢ်လီၢ်မးနီၤ. ဒီးယကစးတဲဘၣ်ဘၣ်ဒီးလၢ ရခၢၣ်ကီၢ်စဲၣ်တၢ်ဒုးနီၤ. တၢ်ဒုးကစီၣ်ဃီဒီးအိၣ်လံန့ၣ်မးနီၤ. တဲဝဲဒၣ်ဖဲသံတွဲ ရခၢၣ်ကီၢ်စဲၣ်ဖဲသံတွဲဝ့ၢ်န့ၣ်မးနီၤ တၢ်ထီၣ်ဒုးန့ၣ် ဒုၣ်ဒါသုးမီၤစိရိၤအပှၤသုးဖိန့ၣ် သံဝဲအါဂီၢ်နီၤ. ဒီးအသံအကၠိၣ်သ့ၣ်တဖၣ်န့ၣ် ပှၤထီၣ်ဖီဝဲဒၣ်ထံကျါလၢထံကျိပူၤနီၤ. အိၣ်ဝဲဒီးဒီဒူၣ်ဒီထၢနီၤ တၢ်ကစီၣ်ပာ်ဖျါနီၤ. ရခၢၣ်ကီၢ်စဲၣ်န့ၣ် ဖဲသံတွဲအဝ့ၢ်နီၤ အဝ့ၢ်ကိပူၤနီၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကျဲအဃိဒီး ဒုၣ်ဒါသုးမီၤစိရိၤန့ၣ် သံဝဲအါဂီၢ်နီၤ. ဒီးအသံအကၠိၣ်သ့ၣ်တဖၣ်န့ၣ် လီၤထုဝဲလၢထံကျိပူၤန့ၣ် အိၣ်ဝဲဒၣ်အါဂီၢ်န့ၣ် ဒီးလၢသဝီပူၤနာ်က့န့ၣ် ဒုၣ်ဒါသုးမီၤစိရိၤအတၢ်သံတဖၣ်န့ၣ် ခဲအံၤန့ၣ် တၢ်နၢအူနၢပူၤထီၣ် အိၣ်ဝဲအါဂီၢ်န့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ် 2024 လါမ့ၤ 13 သီ တၢ်လဲၤမၤထီၣ်တၢ်ထီၣ်ဒုးဖဲ သံတွဲဝ့ၢ်နီၤ ဖဲလ့သံးသဝီဒီးနီၤ ကၠီၣ်ကိတိၤသဝီ ကၠီၣ်ကိတိၤခိၣ်ထိၣ်နီၤ ဒုၣ်ဒါသုးမီၤစိရိၤဆီလီၤသးတၢ်လီၢ်သ့ၣ်တဖၣ်န့ၣ် အ့ၣ်သုးမုၢ်ဒိၣ်သ့ၣ်တဖၣ်လဲၤထီၣ်သ့န့ၢ်ဝဲဒုးဝဲဝံၤအလီၢ်ခံန့ၣ် လၢသဘျုၣ်ဆဲးသဝီ ဖဲဆီ သဘျုၣ်ဆဲးသဝီတကပၤနီၤ လၢထံကျိပူၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤအသံသ့ၣ်တဖၣ်န့ၣ် အကၠိၣ်န့ၣ် လဲၤဟဲလီၤထုဝဲဒၣ်ဖဲန့ၣ်န့ၣ် အိၣ်ဝဲဒီးဒီဒူၣ်ဒီထၢန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အတၢ်သံန့ၣ်အါဂီၢ်မးနီၤ. ပှၤသံအါဂီၢ်ဘျီန့ၣ် အဒီးရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် တခူၣ်လီၤဘၣ်ဘၢချုးယမးနီၤ တၢ်ဒုးဆူၣ်ယကဘီယခါလၢကန့ၣ် ပှၤတီၤအံၤလီၤလၢထံကျါ ပှၤတၢ်လၢထံကျိပူၤန့ၣ်နီၤ. တမ့ၢ်လၢ လၢထံကျိပူၤဘျီဒီး တုၤလၢ 4 သီ 5 သီဘျီဒီး ကဘၣ်ထီၣ်ဖီန့ၣ် ကန့ၣ်ထီၣ်ဖီကန့ၣ်အဃိန့ၣ် အဝဲဒၣ်ဒုၣ်ဒါသုးမီၤစိရိၤအကၠိၣ်သ့ၣ်တဖၣ်န့ၣ် အိၣ်ဝဲဒီဒူၣ်ဒီထၢဒီး လၢသဝီပူၤန့ၣ် တၢ်လၢအိၣ်တ့ၢ်သ့ၣ်တဖၣ်န့ၣ် တၢ်နၢအူနၢပူၤထီၣ်ကယၢ်လီၤတၢ် တၢ်ကစီၣ်ပာ်ဖျါနီၤ. ဒီးသ့န့ၢ်ဝဲဒၣ်စုကဝဲၤဖဲန့ၣ် စှၤန့ၣ် သုးဖိစီၤအဂီၢ်န့ၣ် ကျိန့ၣ် အိၣ်ခိၣ်လၢကယၤလၢကယၤနီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤလၢအသံအကၠိၣ်ဟဲ လီၤထွံသ့ၣ်တဖၣ်မးနီၤ ဖဲသဘျုၣ်ဆဲး အဝဲဒၣ်သဝီဂီၤခိၣ်ထံးသ့ၣ်တဖၣ်န့ၣ် ပထံၣ်ဝဲန့ၣ်လီၤနီၤ. ဒီးခဲအံၤခီန့ၣ် ပတလဲၤဃုအီၣ်ညၣ်လၢထံကျိပူၤဘၣ်ဒီး မ့ၢ်ပှၤမ့ၢ်လဲၤဃုအီၣ်ညၣ်န့ၣ် ပကထံၣ်ဝဲအါမးဒံးနီၤ. ကန့ၣ်အဃိန့ၣ်ဒီး တၢ်ဒုးတၢ်ယၤကဲထီၣ်အသိးန့ၣ် ပလဲၤဃုအီၣ်ညၣ်တချုးတသ့လၢၤဘၣ်နီၤ. ကန့ၣ်အ့ၣ်သ့ၣ်တဖၣ်န့ၣ် မၤဝဲဒၣ်လီၤတံၢ်လီၤဆဲးနီၤ မၤဝဲဒၣ် မ့ၢ်ပှၤတဲတၢ်ကတိၤလၢခဲအံၤန့ၣ် အ့ၣ်သုးမုၢ်ဒိၣ်န့ၣ် ဒုၣ်ဒါသုးမီၤစိရိၤမ့ၢ်အီၤလၢသ့ၣ်အဖှဲးန့ၣ် မ့ၢ်နၢ်ဟူဝဲမံၤန့ၣ် ပျံၤတၢ်ကလၤဟးဘၣ်န့ၣ်နီၤ. အဝဲသ့ၣ်ဒီးမၤထီၣ်သ့မ့ၢ်လၢတခါန့ၣ်န့ၣ်မးနီၤ ထီၣ်သ့စခါဖဲလဲၣ်ဖဲလဲၣ်န့ၣ် ထီၣ်သ့ဝ့ၢ်ဖဲလဲၣ်ဖဲလဲၣ်န့ၣ်လီၤ. ဒီးရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် အတၢ်ဃူတၢ်ဖိးဒီးအိၣ်ယခံမံၤမံၤန့ၣ် အဒူနီၤ, မ့ၢ်ပှၤတဲတၢ်ကတိၤလၢန့ၣ် အသးတံၢ်ဂ့ၤမးနီၤ သးတံၢ်ပှဲၤ, အဝဲဒၣ်သံနာ်က့တလိၤကွၢ်သးသမူယ့ၢ်ဘၣ်နီၤ ကဟ့ၣ်လီၤသးလၢအထံကီၢ်ပှၤကဒုကီၢ်ကန့ၣ်အဃိန့ၣ် အ့ၣ်ဝဲမၤထီၣ်ဝဲတၢ်ထီၣ်ဒုးအဃိမးနီၤ, ဖဲလၢကၠီကိသဝီတကပၤဒီးလၢ တၢ်လူၢ်ခိၣ်တကပၤန့ၣ်နီၤ ဒုၣ်ဒါသုးမီၤစိရိၤဆီလီၤသးဖဲန့ၣ်တဖၣ်န့ၣ် ဖဲ လ့သံးသဝီအကိပူၤနီၤ ဒုၣ်ဒါသုးမီၤစိရိၤန့ၣ် အတၢ်သံဝဲဒၣ်အါဂီၢ်နီၤ, ခဲအံၤန့ၣ်ဒီး ထဲလၢ ဒုၣ်ဒါသုးမီၤစိရိၤန့ၣ် အဝဲဒၣ်လၢသုးကဘီမးနီၤ အသုးထံသုးသ့ၣ်တဖၣ်န့ၣ်နံၤဝံၤ ဒီးဖဲသံတွဲဝ့ၢ်ဟးထီၣ်န့ၣ် ဖဲဘၣ်တီၢ်သဝီတကပၤန့ၣ် ခးဝဲကျိဖးဒိၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ်စှၤသီန့ၣ် ဖဲလ့တံၢ်သဝီတကပၤန့ၣ် ဒုၣ်ဒါသုးမီၤစိရိၤ အသုးရ့ၣ်န့ၣ် လီၤမၢ်ဒီးဒီရ့ၣ်န့ၣ် ပှၤသုးရ့ၣ်ဒီရ့ၣ်န့ၣ် ကစံၣ်ဖျိးမးနီၤ သုးရ့ၣ်လီၤမၢ်ဒီရ့ၣ်ကနၣ်အဃိန့ၣ် သုးရ့ၣ်ခိၣ်သ့ၣ် ဒုၣ်ဒါသုးမီၤစိရိၤအသုးရ့ၣ်ခိၣ်မးနီၤ ဆဲးကျိးဝဲဒၣ် phone လၢဝဲဒၣ်ကမျၢၢ်ထံဖိကီၢ်ဖိနီၤ အဝဲဒၣ်သံကွၢ်ဝဲန့ၣ်လီၤနီၤ နသံကွၢ်န့ၣ် ထံဖိကီၢ်ဖိဒီးထံဖိဒီးယၤဘၣ်န့ၣ် ဃ့ထီၣ်ဝဲဒၣ်ကလဲၤဖျိဝဲတုၤဖျိယၤဘၣ်လဲၣ်နီၤ. ဖဲသံတွဲဝ့ၢ်န့ၣ် မ့ၢ်လၢဒုၣ်ဒါသုးမီၤစိရိၤဆီလီၤသးန့ၣ် ခီၣ်သုးရ့ၣ် 55 နီၤ ဒီးခီၣ်ချ့သုးရ့ၣ် 566 သုးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် အိၣ်ဝဲလၢ အဝဲဒၣ် အ့ရဝတံၤနီၤ လၢအ့ရဝတံၤ ကီၢ်ဒိၣ်တပၤမးနီၤ ဟဲထီၣ်ဝဲမးနီၤ. ခီပညီအိၣ်လၢအ့တကိးပၤန့ၣ် သုးသ့ၣ်တဖၣ်န့ၣ် ပှၤဃံထီၣ်ဝဲလၢသုးရ့ၣ်သုးဒ့ဖဲန့ၣ်တဖၣ်န့ၣ် ထၢထီၣ်ဝဲတနီၤလီၤမးနီၤ ထၢထီၣ်ပာ်ဖှိၣ်ဝဲလီၤန့ၣ် ဆှၢထီၣ်ဝဲဆူတဲ စစ် သံတွဲဝ့ၢ်တကပၤန့ၣ်လီၤနီၤ. ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် ဖဲမဟါန့ၣ်ဒၣ် ထုးထီၣ်ရၤဝဲတၢ်ကစီၣ်အသိးန့ၣ် ဖဲသံတွဲအဝ့ၢ်ဖဲ စစ်ဇုန် သုးအဝဲဒၣ် သုး တၢ်ဒုးတၢ်ယၤကဲထီၣ်ဝဲဒၣ် အလီၢ်ကဝီၤမးနီၤ ဖဲ အလီၢ်ခၢၣ်သးမး ခီအကံၢ်ကီၢ်ပူၤ သ့ၣ်တဖၣ်န့ၣ်နီၤ ခဲအံၤန့ၣ် အဝဲကမျၢၢ်ထံဖိသ့ၣ်တဖၣ်န့ၣ်နီၤ မၢဝဲဒၣ်ဃ့ၢ်ထီၣ်ကွံာ်လၢအချ့တက့ၢ်န့ၣ် အဝဲဒၣ် ဃ့ကညးထီၣ်ဝဲဒၣ်န့ၣ်လီၤနီၤ. သံတွဲဝ့ၢ်န့ၣ်မးလီၤ တၢ်ကစီၣ်န့ၣ်မးလီၤ ကွဲးလီၤန့ၢ်ဘၣ်လံ ခါန့ၣ် တခီဒံးတန့ၢ်ဘၣ်ဒံးဘၣ်နီၤ တၢ်ဒုးကဲထီၣ်ဆူၣ်ဆူၣ်ကတၢၢ်လီၤနီၤ. သံတွဲန့ၣ်ဝ့ၢ်လံ န့ၢ်လံနီၤ တၢ်ကစီၣ်န့ၣ် ကွဲးဖျါလၢအဝဲတခါန့ၣ်န့ၢ်လံ. တၢ်အိၣ်ထီၣ်က့ၤဝဲခဲအံၤန့ၣ် ကျောက်ဖြူ ဒီး စစ်တွေ လီၤနီၤ. ကျောက်ဖြူ ဒီး စစ်တွေ န့ၣ် ဝ့ၢ်ဖးဒိၣ်မးနီၤ ပှၤလၢလဲၤတုၤဝဲသ့ၣ်တဖၣ်န့ၣ် တဲပၠးပတဲပၠးနီၤ တဲဝဲဒၣ်ကဲဝ့ၢ်ဖးဒိၣ်ဒိၣ်ကတၢၢ်လီၤနီၤ. ကျောက်ဖြူ ဒီး ကျောက်ဖြူ န့ၣ် အိၣ်ဝဲလၢ အဝဲဒၣ်ကီၢ်အဖီခိၣ်နီၤ အိၣ်ဝဲလၢထံကံၢ်ကီၢ်ပူၤ မ့မ့ၢ် စစ်တွေ န့ၣ် အိၣ်ဝဲလၢ ပီၣ်လဲၣ်နံၤထံးတီတီလီၤမးနီၤ အဝဲန့ၣ် စစ်တွေ ပူၤန့ၣ် တၢ်မၤ အိၣ်ဝဲလၢပီၣ်လဲၣ်ခံကီၢ်ပူၤန့ၣ် လဲၤထီၣ်ဒီး မ့ၢ်ကီကီယနာ်က့ ပသူဝဲလၢကဘီထံသ့ၣ်တဖၣ်န့ၣ် ပှၤလဲၤနုာ်လီၤန့ၣ်ပၢနီၤ အိၣ်ထီၣ်တၢ်ခံဖျၢၣ်လီၤခဲနီၤ ပှၤလၢ ကွၢ်တၢ်ကစီၣ်လၢပှၤတဲပၠးဝဲသ့ၣ်တဖၣ်နီၤ တဲဝဲဒၣ် ရခၢၣ်ကီၢ်စဲၣ်န့ၣ် အိၣ်ထီၣ်က့ၤဝဲ စစ်တွေ ဒီး ကျောက်ဖြူ ဝ့ၢ်ခံဖျၢၣ်လီၤနီၤ. ဒ်သံတွဲန့ၣ်လီၤလံမးနီၤ ကန့ၣ်ဝ့ၢ်ခံဖျၢၣ်ဒီး ယံာ်ဘၣ်ဒီး တၢ်ကလီၤကၠီလီၤနီၤ. ကန့ၣ်အဃိန့ၣ် ရခၢၣ်ဒီး အသ့ဝဲဒၣ်ဝ့ၢ်န့ၢ်လၢာ်နီၤ ဒုၣ်ဒါသုးမီၤစိရိၤ လဲၤမ့ၢ်န့ၢ်လၢာ်ဒီး အကန့ၢ်ဘၣ်က့ၤ အထံအကီၢ်တၢ်သဘျ့လီၤနီၤ ကီၢ်စဲၣ်တၢ်သဘျ့လီၤနီၤ. အဝဲမ့ၢ်တၢ်ကစီၣ်လၢအမုာ်လီၤနီၤ. ဒီးလၢပဝဲဒၣ်ကညီကီၢ်စဲၣ်တပၤနာ်က့ဒီး တၢ်ဟူးတၢ်ဂဲၤဒီးအိၣ်က့ၤမးနီၤ. ပှၤမၤကယီကယီဘၣ်က့ၤနီၤ. တၢ်ကစီၣ်န့ၣ် တၢ်ကစီၣ်န့ၣ်ဝဲနီၤ သုးက့လွံၢ်တၢ်လီၢ်ကဝီၤတၢ်ကစီၣ်ဝဲဒၣ်ဃီနီၤ. ထါညါဃီယကတဲဘၣ်ဖဲတၢ်ကစီၣ်န့ၣ် အခိၣ်တီသၢထံၣ်အံၤလီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ. စံးဘျုးအမူသရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.